ဂီၤဖးဒိကနၣ်လံာ်စီဆှံတတီၤ န့ၣ်သရၣ်မုၣ်လၢကဟ့ၣ်ပှၤတၢ်ကစီၣ်ဃုထၢပာ်ဝဲအသိး ကတိၤဒိအဆၢဒိၣ် 20 အဆၢဖိ 7, ကတိၤဒိအဆၢဒိၣ် 20 အဆၢဖိ 7, ပှၤတီပှၤလိၤန့ၣ် လဲၤတၢ်လၢအတၢ်လၢတၢ်ပှဲၤအပူၤလီၤ. အဖိအလံၤဘၣ်တၢ်ဆိၣ်ဂ့ၤလၢအလီၢ်ခံန့ၣ်လီၤ. တကတီၢ်နၣ်ရံၣ်န့ၣ် မ့ၢ်ဝဲဒၣ်တၢ်ကစီၣ်ဆၢကတီၢ်န့ၣ်လီၤ. ပှၤလၢကဟ့ၣ်နီၤလီၤပှၤတၢ်ကစီၣ်မ့ၢ်ဝဲဒၣ်ပသရၣ်မုၣ် Tracy န့ၣ်လီၤ. ပကအိးထီၣ်ပသးအတြဲၤ ဒီးပကဒိကနၣ်သကိးတၢ်ကစီၣ်လၢမုၢ်ဆါနၣ်ရံၣ်န့ၣ်လီၤ. စံးဘျုးက့ၤကစၢ်ယွၤလၢတၢ်ခဲလၢာ်အဖီခိၣ်န့ၣ်လီၤ. တလၢတပှဲၤတတုၤထီၣ်ထီၣ်ဘၣ်သနာ်က့န့ၣ် သူဒံးပှၤလၢအဘီမုၢ်တၢ်ဖံးတၢ်မၤအဃိ စံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒ်န့ၣ်အသိး ယသးအိၣ်စံးဘျုးဘၣ်စ့ၢ်ကီးဒံး ခိၣ်နၢ်သ့ၣ်တဖၣ်ကိးဒံးနီၢ်ဂၤဒဲး လၢအဟ့ၣ်ယၤတၢ်ခွဲးတၢ်ယာ် ဒ်သိးဒီးယကဟ့ၣ်ကီးဟ့ၣ်နီၤလီၤဘၣ်တၢ်လၢဆၢကတီၢ်နၣ်ရံၣ်အံၤန့ၣ်လီၤ. မဟါကတနံၤန့ၣ် သရၣ်ဘံန့ၣ် အဝဲအိၣ်လၢရူဒီးလှမ်းဆက်ယၤ phone ဒီးသံကွၢ်ယၤဘၣ်နီၤ လံာ်စီဆှံ နဃုထၢထီၣ်လံာ်စီဆှံမနုၤလဲၣ် ဒီးယတဲပျးအီၤ, ဒီးနထါသးဝံၣ်အီၤန့ၣ်မနုၤလဲၣ် ဒီးယတဲပျးအီၤ, ဒီးဝံၤဒီးအဝဲဆဲးသံကွၢ်ယၤ နတၢ်ဂ့ၢ်အခိၣ်တီမနုၤလဲၣ်, ဒီးယတဲပျးအီၤ ယတၢ်ဂ့ၢ်ခိၣ်တီဝံၤတဘျီ အဝဲဆဲးတဲယၤလၢ တနံၤညါအံၤနကဟဲသိၣ်သီပှၤဟီ, ယအဲၣ်ဒိးတဲလၢတနံၤညါအံၤတၢ်ကစီၣ်န့ၣ် တမ့ၢ် တၢ်ဟဲ တၢ်သိၣ်လီၤသီလီၤပာ်သ့ၣ်တဖၣ်ဘၣ်နီၤ. ပၣ်ကိးဒံနီၢ်ဂၤဒဲးန့ၣ် ပသ့ၣ်ညါလီၤနီၤ, မ့ၢ်တ့ၢ်လံပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးအိၣ်ဒီးအတၢ်သ့ၣ်ညါနၢ်ပၢၢ်ကိးဒံနီၢ်ဂၤဒဲးလီၤဘၣ်နီၤ. ယကွၢ်လီၤက့ၤယသးလၢယဟဲဆၢထၢၣ်လၢဆၢကတီၢ်နၣ်ရံၣ်အံၤ ပကဲထီၣ်မိၢ်ပၢ်အံၤဘၣ်နီၤ, စီၤပကွၢ်လီၤက့ၤပသး ပတလၢတပှဲၤဘၣ် ပတထုးထီၣ်ထီၣ်ဘၣ်ဘၣ်မ့ၢ်နီၤ. လၢတၢ်တလၢတပှဲၤ တၢ်တထုးထီၣ်ထီၣ်ဘၣ်အပူၤန့ၣ်နီၤ မ့ၢ်ဒၣ် တနံၤညါအံၤန့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး ခီဖျိလၢကစၢ်ယွၤအကလုၢ်ကထါ လၢ အိၣ်လၢကစၢ်ယွၤအကလုၢ် ခီဖျိလၢကစၢ်ယွၤအကလုၢ်ကထါန့ၣ်လီၤဘၣ်နီၤ. ဒီးတနံၤညါအံၤန့ၣ် ဒ်အမ့ၢ်ဝဲဒၣ်ပၢ်အမုၢ်နံၤအသိးန့ၣ်န့ၣ်ဘၣ်နီၤ တၢ်ဂ့ၢ်လၢယဃုထၢထီၣ်အီၤ လၢ ယကဟ့ၣ်ခီဟ့ၣ်နီၤလီၤန့ၣ် မ့ၢ်ဝဲဒၣ်ပၢ်လၢကစၢ်ယွၤဘၣ်အသးန့ၣ်လီၤ. ပၢ်လၢကစၢ်ယွၤဘၣ်အသးန့ၣ်လီၤ. တၢ်ကတိၤလၢညါလီၤ. ဖဲမုၢ်ကၢၢ်ပှၤဖးဖျါထီၣ်န့ၢ်ပှၤလံာ်စီဆှံ ကတိၤဒိအဆၢဒိၣ် 20 ဆၢဖိ 7, ပှၤတီပှၤလိၤန့ၣ် လဲၤတၢ်လၢအတၢ်လၢတၢ်ပှဲၤအပူၤလီၤ. အဖိအလံၤဘၣ်တၢ်ဆိၣ်ဂ့ၤလၢလီၢ်ခံန့ၣ်လီၤ. တၢ်ကတိၤ ပှၤတီပှၤလိၤန့ၣ် ဘၣ်တၢ်နၢ်ပၢၢ်အီၤ ဒ်အမ့ၢ်ဝဲဒၣ်ပှၤလၢ အကတိၤတၢ်တီတီလိၤလိၤဘၣ်နီၤ, ဒီးတီဒီးအတၢ်အၢၣ်လီၤ, ဒီးတမၤတၢ်တတီတလိၤလၢအကကဲ လၢအကဒိးန့ၢ်ဘၣ်တၢ်ဘျုးတၢ်ဖှိၣ်လၢအဂီၢ်ဘၣ်နီၤ. အဝဲဟ့ၣ်သ့ၣ် ဟ့ၣ်န့ၢ်သါတ့ၢ်ဖိသ့ၣ်တဖၣ် လၢတၢ်အိၣ်မူ ကဲဒိကဲတဲာ်လၢအဂ့ၤ, ဒီးတီဒီးပှၤကညီ ဒ်န့ၣ်အသိးတီဒီးကစၢ်ယွၤလၢအတၢ်အိၣ်မူဒီတစိၤန့ၣ်လီၤ. ပၢ်လၢကစၢ်ယွၤဘၣ်အသးန့ၣ်ဘၣ်နီၤ ဒိးသန့ၤထီၣ်အသး လၢပၢ်တဂၤ အတၢ်တီတၢ်လိၤဒီး အတၢ်လီၣ်ဖျါ အတၢ်အိၣ်မူအိၣ်ဂဲၤမ့ၢ်တၢ်ဒ်လဲၣ်ဒ်လဲၣ်အဖီခိၣ်န့ၣ်လီၤ. အဃိဒီးတနံၤအံၤန့ၣ် ပကဆိကမိၣ်သကိး ဒီးဟံးန့ၢ်သးအဂံၢ်ဘါ လၢပၢ်တနီၤ လၢအိၣ်မူတီလိၤတ့ၢ်ဝဲဒ်လဲၣ်လၢအဖျါလၢလံာ်စီဆှံအပူၤန့ၣ်လီၤ. တၢ်ဂ့ၢ်တၢတမံၤအံၤန့ၣ် မ့ၢ်ဝဲဒၣ်ပၢ်လၢကစၢ်ယွၤဘၣ်အသး မ့ၢ်ပၢ်လၢအဟဲဆူခရံာ်အအိၣ်န့ၣ်လီၤ. ပၢ်လၢကစၢ်ယွၤဘၣ်အသး မ့ၢ်ပၢ်လၢအဟဲဆူခရံာ်အအိၣ်န့ၣ်လီၤ. ပမ့ၢ်ဖးကွၢ်ဖဲလူၤကၣ်အဆၢဒိၣ် 8 အဆၢဖိ 41 လၢ 56 န့ၣ် အဝဲအံၤပကထံၣ်ဘၣ် ပၢ်စီၤယၤအံရူးအဂ့ၢ်န့ၣ်လီၤ. ဖဲအဆၢဖိ 41 န့ၣ် စံးဝဲဒၣ်, ဒီးကွၢ်ကွၢ်, ပှၤဘူၣ်ဘျီၣ်အခိၣ် အမံၤစီၤယၤအံရူးတဂၤ ဟဲတီၤလီၤလၢယ့ၣ်ၡူးအခီၣ်ထံး, ဒီးဃ့ကညးအီၤ ဒ်သိးအကဟဲဆူအဟံၣ်န့ၣ်လီၤ. ပၢ်စီၤယၤအံရူးတဂၤအံၤန့ၣ် ဟဲဝဲဒၣ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. တၢ်ဂ့ၢ်တခီန့ၣ်မ့ၢ်ဝဲဒၣ် တၢ်သူၣ်အုးသးအုး တၢ်ကီတၢ်ခဲ လၢအိၣ်ထီၣ်ဝဲဒၣ်လၢအဟံၣ်ပူၤ ခီဖျိလၢအဖိမုၣ်ဖိတဂၤလၢအဲၣ်ဘၣ်ဝဲလၢသးဒီဖျၢၣ်တဂၤန့ၣ် ဘၣ်ဆူးဘၣ်ဆါဝဲဒၣ်ဒိၣ်မး ပူၤတ့ၢ်မးလၢကသံတ့ၢ်န့ၣ်လီၤ. ဖဲစိၤဆၢကတီၢ်ဝဲန့ၣ်န့ၣ် ပသ့ၣ်ညါဘၣ်လၢ ယူဒၤအခိၣ်နၢ်သ့ၣ်တဖၣ်န့ၣ်န့ၣ်ဘၣ်နီၤ ဆဲးကျိးဝဲဒၣ်ကစၢ်ယ့ၣ်ၡူးခရံာ်အဆၢကတီၢ်န့ၣ်လီၤ. ပၢ်စီၤယၤအံရူးတဂၤန့ၣ်မ့ၢ်ဝဲဒၣ်ဘူၣ်ဘျီၣ်အခိၣ်, ဒီးမ့ၢ်စ့ၢ်ကီးအပှၤကလုာ်အခိၣ်တဂၤန့ၣ်လီၤ. ဘၣ်ဆၣ်ဒီးအဝဲသ့ၣ်ညါဝဲဒၣ်လီၤတံၢ်လၢ အဝဲလိၣ်ဘၣ်ဝဲဒၣ်ကစၢ်ခရံာ်နီၢ်နီၢ်လၢဖိတဂၤအံၤအဂီၢ်န့ၣ်လီၤ. အဃိဒီးအဝဲဟဲဝဲဒၣ်ဆူကစၢ်ယ့ၣ်ၡူးခရံာ်အအိၣ်လၢတၢ်ဆီၣ်လီၤသးအပူၤ, ဒီးအဝဲပာ်တ့ၢ်ကွံာ်ဝဲဒၣ်တၢ်လီၢ်တၢ်လၤသ့ၣ်တဖၣ်န့ၣ်လီၤ. ဖဲလၢအဝဲ ဘၣ်လဲၤခီဖျိ တၢ်ကိၢ်တၢ်ဂီၤဒ်သိးအံၤ ဒိၣ်ဒိၣ်မုၢ်မုၢ်အဆၢကတီၢ်န့ၣ်န့ၣ် အဝဲအသးတဟးဂီၤဘၣ်, တအိၣ်ဒီးတၢ်မဲာ်ထံမဲာ်နိဘၣ်. မ့မ့ၢ်တခီန့ၣ် အဝဲ လၢဟံၣ်ဖိဃီဖိအဂီၢ်န့ၣ် မတၤဟ့ၣ်ဝဲဒၣ်တၢ်မုၢ်လၢ်, မတၤဟ့ၣ်ဝဲဒၣ်တၢ်အုၣ်က့ၤခီၣ်က့ၤသ့ဝဲတဂၤလဲၣ်န့ၣ် အဝဲ ဃုထံၣ်ဝဲဒၣ်လီၤတံၢ်လီၤဆဲးဒီးလဲၤဝဲဒၣ်ဆူကစၢ်ခရံာ်အအိၣ်လၢအနီၢ်ကစၢ်ဒၣ်ဝဲန့ၣ်လီၤ. အဝဲအံၤန့ၣ်မ့ၢ်တၢ်လၢအပာ်ဖျါထီၣ်ဝဲဒၣ်ပၢ်အတၢ်အဲၣ်, ဒီးပၢ်လၢအဂ့ၤတဂၤ လၢအဆှၢဝဲဒၣ်ဟံၣ်ဖိဃီဖိဆူနီၢ်သးအကျဲလၢအဘၣ်န့ၣ်လီၤ. မုၢ်မဆါတနံၤအံၤ လၢပၢ်သ့ၣ်တဖၣ်အဂီၢ်န့ၣ် တၢ်တၤတၢ်သ့ၣ်တဖၣ်အိၣ်ဝဲဒၣ်အါမးလၢကျဲအါဘိန့ၣ်လီၤ. တနီၤန့ၣ်ကမ့ၢ်ဝဲဒၣ် ဒ်ပၢ်စီၤယၤအံရူးအတၢ်လဲၤခီဖျိဘၣ်နီၤ, လၢဟံၣ်ဖိဃီဖိတၢ်ဆူးတၢ်ဆါဘၣ်နီၤ. တနီၤန့ၣ်ကမ့ၢ်ဝဲဒၣ် ဟံၣ်ဖိဃီဖိ ဖိလံၤသ့ၣ်တဖၣ် တၢ်ဘံၣ်တၢ်ဘၢအဂီၢ် ခီဖျိလၢထံကီၢ်တၢ်အိၣ်သးသ့ၣ်တဖၣ်, ဒီးဒ်န့ၣ်အသိးတနီၤန့ၣ်ကမ့ၢ်ဝဲဒၣ် တၢ်လုၢ်အီၣ်သးသမူ ကီခဲဝဲဒၣ် ခီဖျိလၢ တၢ် ကုန်ဈေးနှုန်း သ့ၣ်တဖၣ်န့ၣ် အါထီၣ်ဝဲဒၣ် တၢ်ဟဲနုာ်ဟးထီၣ်ကျိၣ်စ့သ့ၣ်တဖၣ်န့ၣ် တဖိးမံလိာ်အသး, ဒီးတၢ်ဖံးတၢ်မၤအကျိၤကွာ်သ့ၣ်တဖၣ်စ့ၢ်ကီး ကီခဲဝဲဒၣ်အဃိန့ၣ်လီၤ. တနီၤန့ၣ် ပသ့ၣ်ညါဘၣ်လၢဒ်ခ့ခါဆၢကတီၢ်တၢ်လဲၤထီၣ်လဲၤထီအသိး ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဒိၣ်စိဒိၣ်ကမီၤဝဲဒၣ်ဖိလံၤသ့ၣ်တဖၣ်, ဟံးန့ၢ်တၢ်ဆၢကတီၢ်ဟ့ၣ်ခွဲးဟ့ၣ်ယာ်ပဖိပလံၤသ့ၣ်တဖၣ်အါန့ၢ်ဒံး နီၢ်သးအသူၣ်ဂ့ၤသးကျိၤ အတၢ်ကူၣ်ကျဲသ့ၣ်တဖၣ်န့ၣ်လီၤ. တဘျီဘျီ တမ့ၢ်ထဲဖိလံၤသ့ၣ်တဖၣ်ဘၣ်, ပဝဲမိၢ်ပၢ်သ့ၣ်တဖၣ်ဒၣ်လဲာ်န့ၣ်န့ၣ် ပလီၤထွံဝဲဒၣ်စ့ၢ်ကီးလၢ တၢ်သ့ၣ်တဖၣ်အံၤန့ၣ် အဃိဒီးပထံၣ်ဘၣ်လၢ ဖိသ့ၣ်တဖၣ်န့ၣ် ထိၣ်သတြီၤက့ၤဝဲဒၣ်အသးဒီးမိၢ်ပၢ်သ့ၣ်တဖၣ်, ဒီးဟံၣ်ဖိဃီဖိကဒဲကဒဲအဘၢၣ်စၢၤန့ၣ် ပကွၢ်က့ၤန့ၣ် တၢ်ပာ်ကဲလိာ်သး, တၢ်ပာ်လုၢ်ပာ်ပှ့ၤလိာ်သးသ့ၣ်တဖၣ်န့ၣ် စံၣ်လီၤစှၤလီၤဝဲဒၣ်န့ၣ်လီၤ. ဖိတနီၤန့ၣ် ပသ့ၣ်ညါဘၣ်လၢထံၣ်က့ၤဝဲဒၣ်ပၢ်သ့ၣ်တဖၣ်လၢ အတကဲထီၣ်ဒိတဲာ်လၢအဂ့ၤလၢၤဘၣ်. မ့ၢ်လၢအဝဲသ့ၣ် ကွၢ်လိဝဲဒၣ်ပၢ်သ့ၣ်တဖၣ်အတၢ်အိၣ်ဖျိအိၣ်ဖျါအါန့ၢ်ဒံး ပၢ်သ့ၣ်တဖၣ်အတၢ်စံးတၢ်ကတိၤအဃိန့ၣ်လီၤ. ပမ့ၢ်ကွၢ်က့ၤဘၣ်နီၤ တၢ်မၤသးသ့ၣ်တဖၣ်အံၤအဖီခိၣ်န့ၣ်န့ၣ် ပၢ်သ့ၣ်တဖၣ်ဒ်အမ့ၢ်ဝဲဒၣ် ဟံၣ်ခိၣ်အသိးန့ၣ် လၢကပၢဆှၢက့ၤဝဲဒၣ် ဟံၣ်ဖိဃီဖိအဂီၢ် လၢကလဲၤခီဖျိကွၢ်ဆၢၣ်မဲာ်မၤနၢၤတၢ်အဂီၢ်န့ၣ် တမ့ၢ်တၢ်လၢအညီဘၣ်န့ၣ်လီၤ. လၢပဂံၢ်ပဘါ ပကျိၣ်ပစ့ တၢ်ထူးတၢ်တီၤ ပတၢ်ကူၣ်ဘၣ်ကူၣ်သ့အပူၤန့ၣ်န့ၣ် ပလဲၤခီဖျိ တတုၤထီၣ်ထီၣ်ဘၣ်လၢတၢ်ကိးကပၤဒဲးအပူၤဘၣ်. အဃိဒီးတနံၤအံၤန့ၣ် တၢ်လၢအဒုးသ့ၣ်နီၣ်ထီၣ်က့ၤပှၤန့ၣ်မ့ၢ်ဝဲဒၣ် တၢ်ဃ့ၢ်ဆူယွၤအအိၣ်, တၢ်ဟဲဆူကစၢ်ခရံာ်အအိၣ်လၢပကတဲလီၤကျဲၤလီၤဝဲဒၣ် ပာ်ဖျါထီၣ်ဝဲဒၣ် ပတၢ်ကီတၢ်ခဲ ပတၢ်ကွၢ်ဆၢၣ်မဲာ်သ့ၣ်တဖၣ် တၢ်တၤတၢ်လၢပဘၣ်လဲၤခီဖျိအီၤသ့ၣ်တဖၣ်န့ၣ်လီၤ. ပအိၣ်ဒီးပယွၤလၢပဘါအီၤ, ပပာ်ဂံၢ်ပာ်ဘါအီၤလၢကမၤဘၣ်လီၤဘၣ်စးက့ၤ ပတၢ်ကီတၢ်ခဲသ့ၣ်တဖၣ်သ့ဝဲ, ဒီးပသ့ၣ်ညါလီၤတံၢ်လၢ ပယွၤန့ၣ်မ့ၢ်ဝဲဒၣ်ယွၤလၢအမၤနၢၤတ့ၢ်လံဝဲဒၣ်ဟီၣ်ခိၣ်န့ၣ်လီၤ. ပၢ်စီၤယၤအံရူးန့ၣ် ဖဲအဝဲဟဲဝဲဒၣ်ဆူ ကစၢ်ယ့ၣ်ၡူးခရံာ်အအိၣ်အကတီၢ်န့ၣ်ဘၣ်နီၤ, ပှၤတဂၤန့ၣ် ဟဲတဲဘၣ်အီၤလၢနဖိမုၣ်သံလံနီၤ, မၤတံာ်တာ်သရၣ်န့ၣ်တဂ့ၤဘၣ်နီၤ. တဘျီဃီဖဲန့ၣ်ဆၢကတီၢ်န့ၣ်န့ၣ် ကစၢ်ခရံာ်န့ၣ်တဲဘၣ်ဝဲဒၣ်ပၢ်တဂၤအံၤလၢ ပျံၤတၢ်တဂ့ၤနီၤ, ထဲနာ်တၢ်တက့ၢ်, ဒီးကဘၣ်တၢ်အုၣ်က့ၤခီၣ်က့ၤအီၤလီၤ. ပၢ်စီၤယၤအံရူး အဝဲမုၢ်လၢ်ဝဲဒၣ်ကစၢ်ခရံာ်, ဒီးနာ်ဝဲဒၣ်ကစၢ်ခရံာ်လၢအမၤစၢၤအီၤသ့န့ၣ်လီၤ. အဃိဒီးန့ၣ် အဝဲတသးဒ့ဒီလၢအတၢ်ဟဲဆူကစၢ်ယ့ၣ်ၡူးခရံာ်အအိၣ်ဘၣ်. ဖဲနၢ်ဟူဝဲဒၣ်အဖိမုၣ်သံအဆၢကတီၢ်သနာ်က့န့ၣ်န့ၣ်ဘၣ်နီၤ, တဂုၤက့ၤဝဲဒၣ်ဆူအလီၢ်ခံဘၣ်နီၤ. အဃိဒီးတနံၤအံၤန့ၣ် ပဝဲပၢ်သ့ၣ်တဖၣ်ကိးဒံနီၢ်ဂၤဒဲး, ပမ့ၢ်ပှၤဒ်လဲၣ်ဒ်လဲၣ်သနာ်က့ဘၣ်နီၤ, ဒ်ပၢ်စီၤယၤအံရူးအသိးန့ၣ်န့ၣ်နီၤ, အလီၢ်အိၣ်ဝဲဒၣ်လၢပကဟဲသကိးဆူကစၢ်ယ့ၣ်ၡူးခရံာ်အအိၣ်, အိၣ်ဒီးတၢ်ဆီၣ်လီၤသးနီၢ်နီၢ်, ဒီးတဲလီၤကျဲၤလီၤဝဲဒၣ်ပတၢ်ကီတၢ်ခဲတဖၣ်, ဒ်သိးဒီးအဝဲကမၤစၢၤက့ၤပှၤန့ၣ်တက့ၢ်. စံးထီၣ်ပတြၢၤ 118 အဆၢဖိ 8 တုၤလၢ 9 န့ၣ် စံးဝဲဒၣ်, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. တၢ်ဂ့ၢ်ခံဘီတဘီန့ၣ် မ့ၢ်ဝဲဒၣ် ပၢ်လၢကစၢ်ယွၤဘၣ်အသး မ့ၢ်ပၢ်လၢအပီၢ်ယၢ်လီၤအသးဒီး ဃ့ပျၢ်တၢ်ကမၣ်န့ၣ်လီၤ. ပၢ်လၢအပီၢ်ယၢ်လီၤသး ဒီးဃ့ပျၢ်တၢ်ကမၣ်န့ၣ်လီၤ. တဘျီန့ၣ် ယလဲၤလီၤဝဲဒၣ်ဆူသဝီတဖျၢၣ် ဒီးပရ့လိာ်မုာ်လိာ်သကိးပသး ဒီးတၢ်အိၣ်ဖှိၣ်တဖှိၣ် ဒီးဒ်ညီနုၢ်အသိးဘၣ်နီၤ, အိၣ်ဒီးဟါခီတၢ်ဘူၣ်တၢ်ဘါန့ၣ်လီၤ. တၢ်အိၣ်ဖှိၣ်သရၣ်တဂၤန့ၣ် အဝဲဘါထုကဖၣ်တၢ်လၢအနီၢ်ကစၢ်ဒၣ်ဝဲလၢဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ်လီၤ. ဒီးဖဲန့ၣ်န့ၣ် ယကနၣ်ဘါထုကဖၣ်တၢ်လီၤလီၤဆီဆီ အဝဲန့ၣ်ဃ့ပျၢ်ဝဲဒၣ်အတၢ်ကမၣ်ဘၣ်နီၤ. ဃ့ပျၢ်ဝဲဒၣ်အတၢ်ကမၣ် လီၤတံၢ်လီၤဆဲး ဃ့ကညးဝဲဒၣ်ကစၢ်ယွၤ လၢအမၤဘၣ်တူၢ်တၢ်ဆါအံၤ ကစၢ်ယွၤကမၤဘျါအီၤဘၣ်နီၤ. ဘၣ်လဲၤအမါန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါန့ၣ် ပထံၣ်ဘၣ်လၢနးထီၣ်ဝဲဒၣ် ပမ့ၢ်ကွၢ်က့ၤလၢအသးနံၣ်လါဒ်န့ၣ် မ့ၢ်ပှၤသးစၢ်ဒံး ပှၤသးတီလါဒံးလီၤဘၣ်နီၤ, ဒီးမ့ၢ်ပှၤသးပှၢ်ဒံးဘၣ်. ဒီးဖဲန့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဆီးချို သွေးချို နှလုံး ဒီးတၢ်ဆူးတၢ်ဆါအဂုၤအဂၤသ့ၣ်တဖၣ်စ့ၢ်ကီးပိာ်ထီၣ်ဝဲဒၣ်ခံအိၣ်ဝဲ, ဒီးဖဲန့ၣ်န့ၣ် ပမ့ၢ်ကွၢ်က့ၤန့ၣ် အိၣ်ဝဲဒၣ်ဒီးအဖိမုၣ်ဖိသ့ၣ်တဖၣ်လၢမၤလိဒံးဒၣ်တီၢ်ကၠိဒံးလီၤဘၣ်နီၤ. ဖဲန့ၣ်န့ၣ် တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ပထံၣ်ဘၣ်လၢအိၣ်ဖျါဝဲဒၣ်လၢပၢ်တဂၤအံၤအဂီၢ်န့ၣ်လီၤ. အဝဲဃ့ဝဲဒၣ်ကစၢ်ယွၤ လၢကစၢ်ယွၤ ကပျၢ်ဝဲဒၣ်အတၢ်ကမၣ်ဘၣ်နီၤ. အမါဘၣ်တူၢ်တၢ်ဆါအံၤန့ၣ် မ့မ့ၢ်ဝဲဒၣ်လၢအဃိန့ၣ်နီၤ ဝံသးစူၤဒီးပျၢ်အတၢ်ကမၣ်နီၤ. အဝဲအတၢ်ဃ့ထုကဖၣ်အံၤန့ၣ်န့ၣ် အိၣ်ဖျိအိၣ်ဖျါနၢ်န့ၣ်ဒ်ယတဲတၢ်ခဲအံၤဒံးဘၣ်နီၤ. စီၤပထံၣ်ဘၣ်လၢပၢ်တဂၤအံၤ အတၢ်ဃ့န့ၣ်အိၣ်ပှဲၤဒီးတၢ်ဆီၣ်လီၤသးနီၢ်နီၢ်, ဒီးအတၢ်ဃ့ထုကဖၣ်အံၤန့ၣ် ကဲထီၣ်မး ဒိတဲာ်အဂ့ၤလၢယဂီၢ်ဒီးလၢယတသးပ့ၤနီၣ်အီၤဘၣ်န့ၣ်လီၤ. ပမ့ၢ်ဖးကွၢ်ဖဲ 2 ၡမူၤအ့လးအဆၢဒိၣ် 11 အဆၢဖိ 11 တုၤလၢ 12 ဘၣ်နီၤ. အဝဲန့ၣ်အဆၢဒိၣ် 2 ဆၢဒိၣ်ဝဲန့ၣ် ပကထံၣ်ဘၣ်လၢ အပာ်ဖျါထီၣ်ဝဲဒၣ်စီၤပၤစီၤဒၤဝံးအဂ့ၢ်န့ၣ်လီၤ. စီၤပၤစီၤဒၤဝံးန့ၣ် အဝဲမၤကမၣ်ဝဲဒၣ်နီၢ်ဘၤသၡ့ဘၤလၢအမ့ၢ်ပှၤဃံးသးဖိ စီၤအူရံယၤအမါန့ၣ်လီၤ. မ့ၢ်တဲလၢဖုၣ်န့ၣ်တယံာ်ဘၣ်ဒီး ဖဲလၢနီၢ်ဘၤသၡ့ဘၤဒၢထီၣ် ဒီးအဝဲတဲဘၣ်ဝဲဒၣ်စီၤဒၤဝံးအလီၢ်ခံန့ၣ်န့ၣ် စီၤဒၤဝံးန့ၣ် အဝဲကူၣ်ထီၣ်ဝဲဒၣ်တၢ်လၢ စီၤအူရံယၤအလိၤ ခီဖျိလၢမၢဝဲဒၣ်စီၤယိၤအး ပာ်ဝဲဒၣ်စီၤအူရံယၤလၢတၢ်ဒုးဆူၣ်အလီၢ်အမဲာ်ညါ ဒ်သိးဒီးကသံဝဲဒၣ်လၢတၢ်ဒုးအပူၤန့ၣ်လီၤ. ပမ့ၢ်တဲလၢဖုၣ်န့ၣ် စီၤအူရံယၤန့ၣ် အဝဲဘၣ်သံဝဲဒၣ်လၢတၢ်ဒုးဆူၣ်အပူၤန့ၣ်လီၤဘၣ်နီၤ. အဝဲသံဝံၤအလီၢ်ခံန့ၣ်န့ၣ် ပထံၣ်ဘၣ်လၢ စီၤဒၤဝံးန့ၣ် အဝဲဟံးန့ၢ်ဝဲဒၣ်နီၢ်ဘၤသၡ့ဘၤ ဒီးဒုးကဲထီၣ်အီၤလၢအမါန့ၣ်လီၤ. အဝဲဖျါဒ်သိးမ့ၢ်ပှၤလၢအမၤဂ့ၤမၤစၢၤတၢ်တဂၤဘၣ်နီၤ. လၢအဂီၢ်န့ၣ် တၢ်အိၣ်လၢအိၣ်ပှဲၤလၢအဂီၢ်နာ်သက့ဒီးန့ၣ် အတၢ်သးကွံဘၣ်နီၤ. အတၢ်သးကွံလၢအတဂ့ၤတမံၤအံၤန့ၣ်န့ၣ် လုၢ်ဘၢအီၤ ဒီးမၤဘၣ်တၢ်အၢလၢကစၢ်ယွၤအမဲာ်ညါန့ၣ်လီၤ. တၢ်လၢအမၤဝဲအံၤန့ၣ်စ့ၢ်ကီးန့ၣ် တမ့ၢ်တၢ်လၢအဘၣ်ကစၢ်ယွၤအသးစ့ၢ်ကီးဘၣ်. အဝဲအတၢ်ကူၣ်န့ၣ်န့ၣ် ပမ့ၢ်ကွၢ်န့ၣ် ပှၤကညီတထံၣ်သ့ၣ်ညါသနာ်က့ဒီးကစၢ်ယွၤထံၣ်ဝဲဒၣ်န့ၣ်လီၤ. ဖဲန့ၣ်န့ၣ် ပသ့ၣ်ညါဘၣ်လၢဝံနၤသၣ်န့ၣ် ဟဲတဲပလီၢ်က့ၤအီၤလၢကစၢ်ယွၤကမၤတၢ်လၢအဝဲအဂီၢ်ဒ်တၢ်လၢအမၤတ့ၢ်လံဝဲအသိးဘၣ်နီၤ. တၢ်အၢလၢအမၤတ့ၢ်ဝဲအသိး ဒီးစံးစ့ၢ်ကီးဝဲဒၣ်လၢ ဖိသၣ်လၢအအိၣ်ဖျဲၣ်လၢနဂီၢ်တဂၤ သံဒီးကသံစ့ၢ်ကီးန့ၣ်လီၤ. ဖဲစီၤဒၤဝံးန့ၣ် အဝဲနၢ်ဟူဝဲဒၣ် ဝံနၤသၣ်အတၢ်ကတိၤအံၤအဆၢကတီၢ်န့ၣ်န့ၣ် စီၤဒၤဝံးန့ၣ် အဝဲတဟ့ၣ်ဝဲဒၣ် ဆင်ခြင်ဘၣ်မ့ၢ်နီၤ, တဟ့ၣ်ဝဲဒၣ် အကြောင်းပြချက် ဘၣ်နီၤ. အဝဲအၢၣ်လီၤဝဲဒၣ်အတၢ်ကမၣ်လၢအမၤတ့ၢ်ဝဲ, ဒီးဃ့ကညးဝဲဒၣ်ကစၢ်ယွၤသပှၢ်ပှၢ်လၢကစၢ်ယွၤကသးကညီၤက့ၤအီၤ, ဒီးလီၤဆီဒၣ်တၢ်လၢဖိအဂီၢ်မ့ၢ်နီၤ. လံာ်စီဆှံပာ်ဖျါဝဲဒၣ်လၢအဝဲဒုၣ်တၢ်အီၣ်တၢ်အီ, ဒီးဃ့ထုကဖၣ်ဝဲဒၣ်သပှၢ်ပှၢ်န့ၣ်လီၤ. ပမ့ၢ်ဖးကွၢ်ဖဲစံးထီၣ်ပတြၢၤ 51 န့ၣ် အဝဲအံၤပာ်ဖျါထီၣ်ဝဲဒၣ် စီၤဒၤဝံးအတၢ်ပီၢ်ယၢ်လီၤက့ၤအသး, ဒီးဃ့ပျၢ်အတၢ်ကမၣ် ဒ်ပှၤတၢ်ဒဲးဘးဖိတဂၤအသိးန့ၣ်လီၤ. ဒီးအဝဲဃ့ပီၢ်ယၢ်လီၤက့ၤအသး, ဒီးအၢၣ်လီၤအတၢ်ကမၣ်, အတၢ်ဂံၢ်စၢ်ဘါစၢ်လၢကစၢ်ယွၤအမဲာ်ညါခဲလၢာ်ခဲဆ့, တထ့ၣ်ဆဲးဝဲနီတမံၤဘၣ်မ့ၢ်နီၤ. ဒီးအဝဲဃ့ဝဲဒၣ်လၢကစၢ်ယွၤကသ့စီအီၤစီစီမ့ၢ်နီၤ, ကစၢ်ယွၤကသ့စီအီၤလၢတၢ်အၢန့ၣ်စီစီ ဒီးကမၤကဆှီထီၣ်က့ၤအီၤ, ဒီးဟ့ၣ်က့ၤအီၤလၢသူၣ်သီသးသီန့ၣ်လီၤ. အဝဲသ့ၣ်ညါလီၤတံၢ်ဝဲဒၣ်လၢတၢ်ပီၢ်ယၢ်လီၤက့ၤသး အိၣ်ဒီးတၢ်သူၣ်ကၢ်သးလီၤနီၢ်နီၢ်န့ၣ် ကစၢ်ယွၤတူၢ်လိာ်ဝဲဒၣ်န့ၣ်လီၤ. အတၢ်ပီၢ်ယၢ်လီၤက့ၤအသးအံၤန့ၣ်မ့ၢ်တၢ်လၢ အဟဲထီၣ်ဝဲဒၣ်လၢအသးကံၢ်ပူၤနီၢ်နီၢ်, ဒ်ဖိတဂၤလၢအသးဘၣ်ဒိ ဒီးဟဲက့ၤဝဲဒၣ် ဃ့ကညးဝဲဒၣ်ပၢ်တဂၤအသိးန့ၣ်လီၤဘၣ်နီၤ. အဃိဒီးပသ့ၣ်ညါဘၣ်လၢ ကစၢ်ယွၤပျၢ်အတၢ်ကမၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်ဟ့ၣ်ကၣ်ဒ်အဝဲမၤတ့ၢ်ဝဲအသိးဒုန့ၣ်န့ၣ် အိၣ်ဝဲဒၣ် လၢအမ့ၢ်ဝဲဒၣ်အဖိန့ၣ် နီၢ်ဘၤသၡ့ဘၤ လၢအဆံးစၢ်ထီၣ်န့ၢ်ဖိလၢအဂီၢ်န့ၣ်သံဝဲဒၣ်န့ၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်က့ၤပၢ်လၢခံတဂၤဘၣ်နီၤ အတၢ်အိၣ်မူန့ၣ် မ့ၢ်ဝဲဒၣ် စီၤယိၤဘးန့ၣ်လီၤ. လံာ်စီၤယိၤဘးအဆၢဒိၣ် 1 အဆၢဖိ 4 တုၤလၢ 5 န့ၣ် ပာ်ဖျါထီၣ်ဝဲဒၣ် စီၤယိၤဘးန့ၣ် အဝဲအဖိခွါအိၣ်ဝဲဒၣ်နွံဂၤဘၣ်နီၤ. ဒီးအဝဲသ့ၣ်န့ၣ် ဒ်အမ့ၢ်ဝဲဒၣ်ပှၤထူးပှၤတီၤ ပှၤကဲဒိၣ်သ့ၣ်တဖၣ်အသိးန့ၣ် မၤတၢ်အီၣ်တၢ်အီ လၢအဟံၣ်ပူၤတဂၤလၢတနံၤဒၣ်ဝဲ တဂၤလၢတနံၤဒၣ်ဝဲ ကိးနံၤဒဲးဘၣ်နီၤ. ဒီးကိးန့ၢ်ဝဲဒၣ်အဒီပုၢ်ဝဲၢ်မုၣ်သ့ၣ်တဖၣ် လၢအကအီၣ်သကိးတၢ်ဒီးအဝဲသ့ၣ်န့ၣ်လီၤ. မၤဝဲတနွံန့ၣ်ဘၣ်နီၤ, တနွံမ့ၢ်ပှဲၤထီၣ်တဝီန့ၣ်န့ၣ် ပၢ်စီၤယိၤဘးတဂၤအံၤန့ၣ် အဝဲဆၢထၢၣ်ဝဲဒၣ်လၢမုၢ်ဂီၤ, ဒီးအဝဲလုၢ်တၢ်လုၢ်မ့ၣ်အူပှဲၤပှဲၤသိးသိးဒီးအဝဲသ့ၣ်အတၢ်ဂ့ၢ်န့ၣ်လီၤ. စီၤယိၤဘးစံးဝဲဒၣ်, ဘၣ်တဘၣ်ယဖိခွါတဖၣ်မၤတ့ၢ်တၢ်ဒဲးဘး, ဒီးဆိၣ်ယွၤလၢအသးကံၢ်ပူၤန့ၣ်လီၤ. ဒ်ပှၤသးစၢ်အန့ဆၢၣ်အသိးဘၣ်နီၤ, ပမ့ၢ်ဆိကမိၣ်ကွၢ်န့ၣ် တုၤမ့ၢ်ပမၤဝဲဒၣ်ပှဲၤဧိၤလီၤဧိၤန့ၣ်န့ၣ် ဘၣ်သ့ၣ်သ့ၣ်ဘၣ်နီၤ, တၢ်အီၣ်တၢ်အီလၢကြၢးလၢတကြၢးသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်, ဒ်န့ၣ်အသိးတၢ်သဘံၣ်ဘုၣ်စးဃါလိာ်သးသ့ၣ်တဖၣ်ကအိၣ်ဝဲဒၣ်, ဒ်န့ၣ်အသိးတၢ်စံးတၢ်ကတိၤ အကမူၤကမၣ်သ့ၣ်တဖၣ်စ့ၢ်ကီးကအိၣ်ဝဲဒၣ်သ့ၣ်သ့ၣ်န့ၣ်လီၤ. အဃိဒီးပၢ်တဂၤအံၤန့ၣ်န့ၣ် ဒ်ခၢၣ်စးတဂၤအသိးန့ၣ် အဝဲဃ့ဘါထုကဖၣ် ဒီးဃ့ပျၢ်အတၢ်ကမၣ်လၢအဖိအဂီၢ်ဘၣ်နီၤ, ဒီးမ့ၢ်မၤဘၣ် ကမၤဘၣ်တၢ်အဃိန့ၣ်န့ၣ် ဒ်သိးဒီးကစၢ်ယွၤကပျၢ်အဝဲသ့ၣ်အဂီၢ်န့ၣ်လီၤ. အဝဲအံၤမ့ၢ်တၢ်လၢအပာ်ဖျါထီၣ်ဝဲဒၣ် ပၢ်တဂၤအံၤအတၢ်အဲၣ် ဒီးအတၢ်ဘၣ်ယိၣ်လၢဖိသ့ၣ်တဖၣ်အဂီၢ်, တမ့ၢ်လၢအဝဲတြီဃာ်ဝဲဒၣ်ဖိသ့ၣ်တဖၣ်အတၢ်မုာ်တၢ်ပျီၣ်ဘၣ်. မ့မ့ၢ်တခီန့ၣ် အဝဲအိၣ်ခိးကွၢ်ဝဲ ဒီးဃုထံၣ်ဝဲဒၣ် ဃုထံၣ်ဝဲဒၣ်ဖိသ့ၣ်တဖၣ်အတၢ်အိၣ်သးဘၣ်နီၤ. လၢဟံၣ်ဖိဃီဖိအဂီၢ်ဒီးယွၤအဘၢၣ်စၢၤန့ၣ် ပထံၣ်ဘၣ်လၢပၢ်တဂၤအံၤကဲထီၣ်ဝဲဒၣ် ပှၤလၢဒီသဒၢတၢ် ဒီးပှၤလၢအမၤဟူမၤဖိးတၢ်တဂၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤပၢ်ခံဂၤအံၤ အတၢ်လဲၤခီဖျိန့ၣ်န့ၣ် တဒ်သိးလိာ်သးဘၣ်ဘၣ်နီၤ. စီၤဒၤဝံးအတၢ်လဲၤခီဖျိတခီန့ၣ်န့ၣ် ဟ့ၣ်ပှၤတၢ်မၤလိလၢတဘျီဘျီန့ၣ်ဘၣ်နီၤ, ပဖိပလံၤပဟံၣ်ဖိဃီဖိသ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ် တၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်န့ၣ် မ့ၢ်လၢမနုၤအဂီၢ်လဲၣ်, မ့ၢ်လၢမနုၤအဃိလဲၣ်ဘၣ်နီၤ, မ့ၢ်လၢပဃိဧါနီၤ, အဝဲအံၤမ့ၢ်တၢ်လၢ ပကဘၣ်ဃုထံက့ၤ ဒီးကွၢ်ဆိကမိၣ်လီၤက့ၤအီၤလီၤတံၢ်လီၤဆဲးန့ၣ်လီၤ. စီၤယိၤဘးအတၢ်လဲၤခီဖျိတခီန့ၣ်န့ၣ် အဝဲဟ့ၣ်ဆူၣ်ထီၣ်က့ၤပဝဲပၢ်သ့ၣ်တဖၣ်အသးဂံၢ်ဘါ လၢတၢ်ပီၢ်ယၢ်လီၤက့ၤပသးဒီးတၢ်ဃ့ပျၢ်တၢ်ကမၣ် န့ၣ်တမ့ၢ်ထဲလၢပဂီၢ်ဘၣ်မ့ၢ်နီၤ. လၢပဟံၣ်ဖိဃီဖိတဂၤဘၣ်တဂၤအဂီၢ်စ့ၢ်ကီး ဒ်အလီၢ်အိၣ်ဝဲဒၣ်အသိးန့ၣ် လိၣ်ဝဲဒၣ်လၢပကဃ့ဘါထုကဖၣ်န့ၢ်တၢ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်ခံဂၤအံၤအတၢ်လဲၤခီဖျိတၢ်အိၣ်သးသ့ၣ်တဖၣ်န့ၣ် တဒ်သိးလိာ်သးသနာ်က့န့ၣ်မ့ၢ်နီၤ, အိၣ်ဒီးအတၢ်ပညိၣ်တမံၤဃီလၢအမ့ၢ်ဝဲဒၣ်တၢ်ဃ့ပျၢ်တၢ်ကမၣ် ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်လၢဟံၣ်ဖိဃီဖိအဂီၢ်န့ၣ်လီၤ. လံာ်စီဆှံပာ်ဖျါဝဲဒၣ်တၢ်ထုကဖၣ်လၢအအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ်မ့ၢ်နီၤ. ပထံၣ်ဘၣ်လၢတၢတဘီန့ၣ် အဝဲဟဲစိာ်န့ၢ်ပှၤတၢ်ယါဘျါဒီးတၢ်ထူၣ်ဖျဲးန့ၣ်လီၤ. အဝဲဖျါဝဲဒၣ်ဖဲယၤကိာ်အဆၢဒိၣ် 5 အဆၢဖိ 16 န့ၣ်လီၤ. လၢခံတဘီန့ၣ်န့ၣ် တၢ်ပီၢ်ယၢ်လီၤက့ၤသးနီၢ်နီၢ်အံၤန့ၣ် ပဒိးန့ၢ်ဘၣ်ဝဲဒၣ်တၢ်သးကညီၤ ဒီးတၢ်ပျၢ်တၢ်ကမၣ် လၢအဖျါဝဲဖဲကတိၤဒိ 28 အဆၢဖိ 13 န့ၣ်လီၤ. လၢခံတဘီန့ၣ် အဝဲလၢတၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်အလီၢ်န့ၣ် အဝဲဟ့ၣ်က့ၤပှၤတၢ်သူၣ်ခုသးခု တၢ်သူၣ်မံသး တၢ်သးမုာ် ဒီးဟ့ၣ်က့ၤပှၤတၢ်ဒီသဒၢလၢယွၤစ့ၢ်ကီးန့ၣ်လီၤ. အဝဲဖျါဝဲဒၣ်ဖဲစံးထီၣ်ပတြၢၤ 32 အဆၢဖိ 5 န့ၣ်လီၤ. စံးထီၣ်ပတြၢၤ 51 အဆၢဖိ 17 စံးဝဲဒၣ်, ယွၤအတၢ်လုၢ်န့ၣ် မ့ၢ်တၢ်သူၣ်ကၢ်သးလီၤလီၤ. တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ, နတမၤတရီတပါဘၣ်. တၢ်သၢမံၤတမံၤဒီးအကတၢၢ်တမံၤန့ၣ်မ့ၢ်ဝဲဒၣ် ပၢ်လၢကစၢ်ယွၤဘၣ်အသး မ့ၢ်ပၢ်လၢပာ်စီဆှံသးန့ၣ်လီၤ. ပၢ်လၢကစၢ်ယွၤဘၣ်အသး မ့ၢ်ပၢ်လၢပာ်စီဆှံသးန့ၣ်လီၤ. လံာ်စီၤယိၤၡူအဆၢဒိၣ် 24 အဆၢဖိ 15 စံးဝဲဒၣ်, ဒီးမ့မ့ၢ်တၢ်အၢလၢသုမဲာ်လၢသုကမၤယွၤအတၢ်ဒီး ကစၢ်တဖၣ်လၢသုပၢ်မၤအတၢ်လၢအအိၣ်လၢထံမိၢ်ပှၢ်ဝၤဘးခီမ့ၢ်ဂ့ၤ, ပှၤအမိၢ်ဖိလၢသုအိၣ်သုဆိးလၢအကိာ်ပူၤအကစၢ်တဖၣ်မ့ၢ်ဂ့ၤ, ဃုထၢလၢမုၢ်မဆါတနံၤအံၤ ပှၤလၢသုကမၤအတၢ်န့ၣ်တက့ၢ်. မ့မ့ၢ်ယဲဒၣ်အံၤ ဒီးယပှၤဟံၣ်ဖိ ပကမၤယွၤအတၢ်လီၤ. ပၢ်စီၤယိၤၡူအဝဲမ့ၢ်ပှၤလၢအအဲၣ်ဝဲဒၣ်ကစၢ်ယွၤနီၢ်နီၢ်လီၤ. အဝဲရ့လိာ်သးဒီးကစၢ်ယွၤထီဘိန့ၣ်လီၤ. ဖဲစိၤဆၢကတီၢ်ဝဲန့ၣ်န့ၣ် တၢ်ဘါတၢ်ဂီၤတၢ်ဖီၣ်သ့ၣ်တဖၣ်, တၢ်ဘါကစၢ်ဟီၣ်ခိၣ်ကစၢ်အဂုၤအဂၤသ့ၣ်တဖၣ်အိၣ်ဝဲဒၣ်. ဘၣ်ဆၣ်သနာ်က့န့ၣ် အဝဲန့ၣ် ဃုထၢဝဲဒၣ်ထဲကစၢ်ယွၤဘၣ်နီၤ, ဒီးတဲဝဲဒၣ်လၢယၤဒီးယပှၤဟံၣ်ဖိ ပကမၤယွၤအတၢ်န့ၣ်လီၤ. လံာ်စီဆှံ version တနီၤဒုန့ၣ် အဝဲပာ်ဖျါထီၣ်ဝဲဒၣ်လၢ We will worship the Lord ဘၣ်နီၤ. အခီပညီန့ၣ် အဝဲဒီးအပှၤဟံၣ်ဖိန့ၣ် ကဘါဒၣ်ထဲကစၢ်ယွၤတဂၤဧိၤန့ၣ်လီၤ. ပၢ်စီၤယိၤၡူတဂၤအံၤ ဒ်အမ့ၢ်ပၢ်တဂၤအသိး, ဒ်အမ့ၢ်ဝဲဒၣ်ဟံၣ်ခိၣ်တဂၤအသိးန့ၣ်န့ၣ် အဝဲဆၢတဲာ်တၢ်ဒူဒူလၢ ကပိာ်ဝဲဒၣ်ကစၢ်ယွၤအကျဲ, တကးဒံးဘၣ်မ့ၢ်ပၢ်လၢအဆှၢဝဲဒၣ်ဟံၣ်ဖိဃီဖိဆူယွၤအအိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးမ့ၢ်စ့ၢ်ကီးခိၣ်နၢ်တဂၤ လၢအကဲထီၣ်ဝဲဒၣ်ဒိတဲာ်အဂ့ၢ် ခီဖျိလၢအတၢ်ရ့လိာ်သးဒီးကစၢ်ယွၤဘူးဘူးတံၢ်တံၢ်, ကတိၤတၢ်ဒီးကစၢ်ယွၤ ဖဲလၢအဝဲဘၣ်လဲၤခီဖျိကွၢ်ဆၢၣ်မဲာ်တၢ်အရှုံး တၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်န့ၣ်လီၤ. အဝဲ ပသ့ၣ်ညါဘၣ်လၢဃ့ဝဲဒၣ် ထီဘိန့ၣ်ဃ့ဝဲဒၣ်ကစၢ်ယွၤတၢ်မၤစၢၤဘၣ်နီၤ. ဒီးဖဲန့ၣ်န့ၣ် ပသ့ၣ်ညါဘၣ်လၢကစၢ်ယွၤန့ၣ် အတၢ်တဲအီၤလၢ ပျံၤ ပာ်ဆူၣ်နသးဒီးတံၤတဟီၣ်တက့ၢ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. တၢ်ကတိၤလၢကစၢ်ယွၤတဲအီၤဝဲန့ၣ် တစှၤန့ၢ်ဘၣ်သၢဘျီဘၣ်မ့ၢ်နီၤ, သၢဘျီဆူဖီခိၣ်လီၤ. ခီဖျိလၢကစၢ်ယွၤကတိၤတၢ်ဒီးအီၤအဃိန့ၣ်န့ၣ် အဝဲစ့ၢ်ကီးန့ၣ်န့ၣ် ပာ်ဆူၣ်အသးထီဘိလၢတၢ်ကွၢ်ဆၢၣ်မဲာ်အပူၤန့ၣ်လီၤ. ကစၢ်ယွၤအိၣ်ဒီးအီၤစ့ၢ်ကီးလၢအတၢ်လဲၤခီဖျိပူၤစ့ၢ်ကီးန့ၣ်လီၤ. ခီဖျိလၢအဝဲအတၢ်ရ့လိာ်သးဒီးယွၤဘူးဘူးတံၢ်တံၢ်အဃိန့ၣ်န့ၣ် ပသ့ၣ်ညါဘၣ်လၢ ဘၣ်တၢ်သ့ၣ်ညါအီၤဒ်မ့ၢ်ပှၤလၢအပာ်စီဆှံအသးထီဘိန့ၣ်လီၤ. ယိၤၡူအဆၢဒိၣ် 3 ဆၢဖိ 5 စံးဝဲဒၣ်, ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. မုၢ်မဆါတနံၤအံၤန့ၣ် ပလိၣ်ဘၣ်ဝဲဒၣ် ပၢ်ဒ်စီၤယိၤၡူအသိးဘၣ်နီၤ, လၢအရ့လိာ်သးဒီးယွၤ, ဒီးမၤစီဆှံက့ၤအနီၢ်ခိနီၢ်သးန့ၣ်လီၤ. ပကထံၣ်ဘၣ်တၢ်မၤစီဆှံက့ၤနီၢ်ခိစံးတၢ်န့ၣ်မ့ၢ်ဝဲဒၣ် တၢ်ဆီတလဲ တၢ်မၤဟါမၢ်ကွံာ်ဝဲဒၣ် ပတၢ်အိၣ်မူအိၣ်ဂဲၤ ပတၢ်အိၣ်မူသကဲးပဝး ဒီးပတၢ်ဖံးတၢ်မၤ ပတၢ်အိၣ်ဆိးအီၣ်အီ ပတၢ်စံးတၢ်ကတိၤခဲလၢာ်လၢအတဘၣ်ဝဲဒၣ်ကစၢ်ယွၤအသးသ့ၣ်တဖၣ် ဒီးလၢအတကဲထီၣ်တၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ်လီၤ. တၢ်မၤစီဆှံက့ၤနီၢ်သးတခီန့ၣ် စံးတၢ်န့ၣ်မ့ၢ်ဝဲဒၣ် တၢ်မၤကဆှီထီၣ်က့ၤ ပတၢ်ဆိကမိၣ်သ့ၣ်တဖၣ် ဒ်ပစံးတၢ်အသိး ပတၢ်ပာ်သူၣ်ပာ်သး ပတၢ်ပာ်ထီၣ်ထီသးသ့ၣ်တဖၣ် ပတၢ်သူၣ်လီသးကွံလၢအတဂ့ၤသ့ၣ်တဖၣ် ဒ်န့ၣ်အသိးတၢ်သူၣ်ဒိၣ်တၢ်သးဖျိး ဒီးတၢ်တတီတလိၤ သးဒ်သိးအံၤသ့ၣ်တဖၣ်န့ၣ် မ့ၢ်တၢ်လၢအတြီဃာ်ဝဲဒၣ် တၢ်ဆိၣ်ဂ့ၤအကျဲသ့ၣ်တဖၣ်စ့ၢ်ကီးန့ၣ်လီၤ. စီၤယိၤၡူန့ၣ် အဝဲစံးဝဲဒၣ်အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲဂီၤကိာ်န့ၣ်လီၤ. ဟံၣ်ဖိဃီဖိခဲလၢာ်န့ၣ်အိၣ်ဝဲဒၣ်ဒီး တၢ်ကီတၢ်ခဲ တၢ်ကိၢ်တၢ်ဂီၤဒၣ်ဝဲစုာ်စုာ်န့ၣ်လီၤ. တၢ်မၤကွၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်လၢကျဲကိးဘိဒဲးန့ၣ်လီၤ. တဘျီဘျီန့ၣ် ပမ့ၢ်ကွၢ်က့ၤန့ၣ်လၢတၢ်ဆံးကိာ်ဖိဖီခိၣ်ဒၣ်လဲာ်န့ၣ် ပဖြေရှင်းအီၤတန့ၢ်ဘၣ်ဘၣ်နီၤ. စီၤယိၤၡူန့ၣ် အဝဲသ့ၣ်ညါဝဲဒၣ်လီၤတံၢ်လၢ မ့မ့ၢ်လၢအဂံၢ်ဘါဒၣ်ဝဲန့ၣ် မၤဝဲ မၤနၢၤတၢ်တသ့ဘၣ်နီၤ. အဃိဒီးန့ၣ် အဝဲပာ်စီဆှံအသး ဒီးအိၣ်ခိးဝဲဒၣ်လၢကစၢ်ယွၤကမၤတၢ်လီၤလးလၢအဝဲအဂီၢ်, လၢအဟံၣ်ဖိဃီဖိအဂီၢ်, လၢပှၤဂီၢ်မုၢ်အဂီၢ်န့ၣ်လီၤ. တနံၤအံၤန့ၣ်န့ၣ် လၢဟံၣ်ဃီပူၤ ပၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤအကါဒိၣ်ကတၢၢ်န့ၣ်လီၤ. ပၢ်မ့ၢ်ဝဲဒၣ် ပၢ်မ့ၢ်တမၤစီဆှံလီၤက့ၤအသး, မ့ၢ်တပာ်စီဆှံထီၣ်က့ၤအသးန့ၣ်န့ၣ် ဖိသ့ၣ်တဖၣ်စ့ၢ်ကီး မၤနၢၤတၢ်လ့ပစီတၢ်မၤကွၢ်လၢမုၢ်မဆါတနံၤအံၤတသ့ဘၣ်. ပၢ်လၢပၢ်အလီၢ်, မိၢ်လၢမိၢ်အလီၢ်, ဖိလၢဖိအလီၢ်မ့ၢ်နီၤ, တၢ်ဘၣ်ထွဲအကျိၤကွာ်သ့ၣ်တဖၣ်အဂီၢ်န့ၣ်န့ၣ် တၢ်လီၤလးသ့ၣ်တဖၣ်မၤအသးတသ့တန့ၢ်စ့ၢ်ကီးဘၣ်. ဒ်န့ၣ်အသိး ပမ့ၢ်ကွၢ်က့ၤလၢပထံပကီၢ် လၢမုၢ်မဆါတနံၤတၢ်အိၣ်သးသ့ၣ်တဖၣ်အဖီခိၣ်စ့ၢ်ကီး လၢပပှၤကလုာ်သ့ၣ်တဖၣ်အဂီၢ်န့ၣ်န့ၣ် ပတၢ်ပာ်စီဆှံထီၣ်က့ၤပသးမ့ၢ်တအိၣ်န့ၣ်န့ၣ် တၢ်လီၤလးစ့ၢ်ကီးမၤအသးတသ့ဘၣ်န့ၣ်လီၤ. မ့ၢ်လၢကစၢ်ယွၤန့ၣ် အဝဲအဲၣ်ဝဲဒၣ်တၢ်စီတၢ်ဆှံ ဒီးလၢတၢ်ဘၣ်အၢဘၣ်သီတၢ်သံၣ်သူမီၢ်ကျၢ်အပူၤန့ၣ်န့ၣ် အဝဲမၤတၢ်လီၤလးတသ့တန့ၢ်ဘၣ်အဃိန့ၣ်လီၤ. အဃိဒီး ပၢ်ဒ်အမ့ၢ်ဝဲဒၣ်ယွၤအခၢၣ်စးတဂၤအသိး, ဒီးဒ်အမ့ၢ်ဝဲဒၣ်ဟံၣ်ခိၣ်တဂၤအသိးန့ၣ်န့ၣ် တၢ်မၤစီဆှံထီၣ်က့ၤပသးတဘျီဘၣ်တဘျီန့ၣ်န့ၣ် မ့ၢ်တၢ်လၢအလိၣ်ဝဲဒၣ်နီၢ်နီၢ် လၢပတၢ်အိၣ်မူတပတီၢ်ဘၣ်တပတီၢ်အပူၤန့ၣ်န့ၣ်လီၤ. ပၢ်အတၢ်ရ့လိာ်သး ဒီးတၢ်ဘၣ်ထွဲဒီးကစၢ်ယွၤ မ့ၢ်ဆူၣ်ထီၣ်ဒိၣ်ထီၣ်န့ၣ်န့ၣ် သပှၢ်ကတၢၢ် တၢ်လီၤလးကမၤအသး တၢ်လီၤလးလၢအမ့ၢ်ဝဲဒၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ် ကလူၤပိာ်ထွဲအခံသပှၢ်ကတၢၢ်န့ၣ်န့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. တၢ်ကတိၤလၢခံန့ၣ်လီၤ. ဒ်တၢ်ဂ့ၢ်လၢပတဲတ့ၢ်လံအသိးဘၣ်နီၤ, ပၢ်လၢကစၢ်ယွၤဘၣ်အသးန့ၣ်န့ၣ် အိၣ်ဒီးအတၢ်မ့ၢ်တၢ်လၢအမ့ၢ်ပၢ်လၢအဟဲဆူကစၢ်ယ့ၣ်ၡူးအအိၣ်, ဖဲလၢဘၣ်မုာ်မ့ၢ်ဂ့ၤ, ဖဲလၢဘၣ်ကီမ့ၢ်ဂ့ၤ, ဘၣ်ဖှီၣ်မ့ၢ်ဂ့ၤ, ကိးဆၢကတီၢ်ဒဲးန့ၣ်လီၤ. ဒ်န့ၣ်အသိးမ့ၢ်စ့ၢ်ကီး ပၢ်လၢအပီၢ်ယၢ်လီၤက့ၤအသး, ဒီးဃံပျၢ်ဝဲဒၣ်တၢ်ကမၣ်လၢတၢ်ဆီၣ်လီၤသးအပူၤနီၢ်နီၢ်, ဒီးပာ်စီဆှံထီၣ်က့ၤအသးအနီၢ်ခိ လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်ဒ်သိးအံၤသ့ၣ်တဖၣ်န့ၣ်န့ၣ် ပသ့ၣ်ညါဘၣ်လၢဘၣ်တၢ်သ့ၣ်ညါအီၤဒ်အမ့ၢ်ပၢ်လၢ အကျဲးစၢးအိၣ်မူဝဲဒၣ်တီတီလိၤလိၤ စီစီဆှံဆှံ, ဒီးအဂုာ်ကျဲးစၢးအိၣ်မူမၤတၢ်ဒ်ကစၢ်ယွၤဘၣ်အသးအသိး, ဒီးတလုၢ်သ့ၣ်ခါပတာ်ဝဲဒၣ်ကစၢ်ယွၤအကလုၢ်ကထါအတၢ်သိၣ်တၢ်သီသ့ၣ်တဖၣ်ဘၣ်န့ၣ်လီၤ. အဃိဒီးတနံၤအံၤန့ၣ် ပဆၢဂ့ၤဆၢဝါဘၣ်ပၢ်ကိးဒံနီၢ်ဂၤဒဲး, ဒ်သုမ့ၢ်တ့ၢ်လံပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အသိးန့ၣ်န့ၣ် ခါဆူညါစ့ၢ်ကီး မ်ပကမ့ၢ်အါထီၣ်ဒံး ပၢ်လၢအအိၣ်မူဒ်တၢ်ဘၣ်ကစၢ်ယွၤအသး အိၣ်မူတီတီလိၤလိၤ ဒီးဘၣ်ဆိၣ်ဂ့ၤလၢယွၤထီဘိန့ၣ်တက့ၢ်. ကတိၤဒိအဆၢဒိၣ် 20 အဆၢဖိ 7 စံးဝဲဒၣ်, ပှၤတီပှၤလိၤန့ၣ် လဲၤတၢ်လၢတၢ်လၢတၢ်ပှဲၤအပူၤလီၤ. အဖိအလံၤဘၣ်တၢ်ဆိၣ်ဂ့ၤလၢအလီၢ်ခံန့ၣ်လီၤ. မ်ယွၤဆိၣ်ဂ့ၤက့ၤပၢ်ကိးဒံနီၢ်ဂၤဒဲး, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. Thank you.